ကၢ်သိးယိၤကီၢ်လီၤမၢ်, လၢ်လၢ်ဆးဆးလီၤဝဲ ကၢ်သိးယိၤကီၢ်, ဆးဆး, တၢ်ခါဝံၤ တၢ်ခါကၢ်သိးယိၤကီၢ်လီၤမၢ်, အီၣ်ဘၣ်, အီၣ်ဘျဲလံ, ဒိတၢ်ဂီၤလၢ အဲၣ်ပၢတၢ်ဒီဒူၣ် အဲၣ်ပၢတၢ်လၢလဲၣ်, တၢ်သုတၢ်သၣ်ဒီဒူၣ် ပဟဲဟံးအီၣ်, တကွံသၣ်အိၣ်က့ၤ ကွံသၣ်, က့ၤစ့တၢ်ပှ့ၤလီၤ က့ၤစ့တၢ်ပှ့ၤလီၤ သမူဂီၤ, ဃီသၣ် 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 တလုၢ်သၣ်, မနုၤဒ်သၣ်လၢသ့ၣ်ညါဘၣ်, တလ့က့သၣ်, သီခါသၣ် တကီသၣ်, ဖီပှၢ်လၢ် ဖီပှၢ်လၢ်, ဖီပှၢ်လၢ်ဒီဒူၣ်, ကျီၢ်န့ၣ်သၣ်, တၢ်ခါအံၤမနုၤဒီးလဲၣ်အီၤ, မ့ၢ်ဘဲဒီးလီၤ, ကျီၢ်န့ၣ်သၣ်လၢန့ၣ် ကွံသၣ်, ကွံသၣ်လၢ မ့ၢ်ဘဲဒီး မ့ၢ်ဘဲဒီး မူအံသၣ်သံသိ, တၢ်လၢတၢ်ပှဲၤလီၤ ကီၢ်ချၢဂ့ၤ, ကီၢ်ဖံးထိၣ် တၢ်ကျါလၢယိၤကီၢ်, တဘၣ်တံၢ်, တၢ်လၢတၢ်ပှဲၤလီၤအံၤလၢန့ၣ်, ဟဲဟဲဟဲ ဝဲနၢ်မအိၣ်န့ၣ် ဟဲလီၤအံၤ, တၢ်လၢတၢ်ပှဲၤကွံသၣ်, အိၣ်ယၤလၢတၢ်ဒ်မနုၤဒ်လဲၣ်အံၤ လၢအံၤတသၢဂီၤတအ့, လၢခုတံၢ်နွဲတံၢ်, ခုတံၢ်နွဲတံၢ်လၢ ဟိကလၤတံၢ် ခုတံၢ် ဝ့ၢ်စိးပြး, ဘီးက့ၣ်တံၢ် လူၢ်ခ့ဒီး လူၢ်ခ့, ဒီဒူၣ်, ဒိတကဲလၢၤဘၣ်.